လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ. တနံၤညါအံၤနီၤ ယၤဒီးသရၣ်ဖိလါဒီးပ KTG ကရၢခိၣ်နီၤ ပဝဲဒၣ်သၢဂၤပထံၣ်လိာ်သးနီၤ ခီဖျိလၢ တၢ်ဖံးတၢ်မၤပူၤလီၤ. အဃိသတးဒီးန့ၣ်ဒီး လၢယမဲာ်ညါအိၣ်စ့ၢ်ကီးဝဲဒၣ်ဒီး leader အဝဲသၢကဒိၣ်ဖိနီၤ. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ဆိကမိၣ်ပကလဲၤဆိလၢအဝဲ KTG အတၢ်တကတိၤနီၤ. ဒ်လဲၣ်ဒ်လဲၣ်ဒီး မ့ၢ်တၢ်သးခုလီၤလၢထံၣ်လိာ်သးဒီးပကရၢခိၣ်နီၤ ကျိၣ်စ့သ့ၣ်တဖၣ်ဒီး တလိၣ်လွဲလၢဘဲပူၤလၢၤဘၣ်. အဝဲခီဖျိလၢအဝဲဟဲလီၤဘၣ်လၢမဲၢ်ဆီးဒီး ထံၣ်လိာ်သးလီၤ ပကဟ့ၣ်လီၤက့ၤလၢကစၢ်စုပူၤန့ၣ်မ့ၢ်နီၤ. OK, လဲၤကဒါက့ၤလၢ leader တိခိၣ်တဖျၢၣ်န့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်ဒါထူကပီၤနီၤ အဝဲအိၣ်ဝဲဒၣ်လၢ Western Australia လၢ Perth လၢ Australia မၤစၢၤဝဲဒၣ် KTG ကပှ့ၤတၢ်သူၣ်ထီၣ်န့ၣ် လွံၢ်မၢနီၤ အိၣ်ဝဲဒၣ်လၢ leader တဖျၢၣ်အပူၤအံၤ ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢမးမးဖိပၢ် နီၣ်ဂ့ၤစိပၢ် မုၣ်ဂ့ၤဖီ အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤ မၤစၢၤဝဲဒၣ် KTG လၢကပှ့ၤတၢ်သူၣ်ထီၣ်အဂီၢ်န့ၣ် 16,385 ဘးနီၤ အိၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ်နီၤ အဝဲပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ ဖံဆှံမိၢ်တဂၤ ဖံဒူမိၢ်တဂၤ ဒီးသကိးခံဂၤ အဝဲအိၣ်တၢ်လီၢ်န့ၣ်လၢ Rock Island လၢ Illinois ကီၢ်အမဲရကၤ မၤစၢၤဝဲဒၣ် KTG လၢကပှ့ၤတၢ်သူၣ်ထီၣ်အဂီၢ်န့ၣ် 18,500 နီၤ အိၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ ပှၤမၤစၢၤတၢ်န့ၣ် စီၤမံၣ်ဖူ ဒီးပှၤဟံၣ်ဖိအိၣ်ဝဲဒၣ်လၢ Omaha, Nebraska မၤစၢၤဝဲ KTG လၢကပှ့ၤတၢ်သူၣ်ထီၣ်အဂီၢ်န့ၣ် 15,000 နီၤ အိၣ်လၢ leader တဖျၢၣ်အပူၤန့ၣ်လီၤ. လၢအကတၢၢ်တဖျၢၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် လၢမူနီၤ အိၣ်ဝဲဒၣ်လၢ Charlotte လၢ North Carolina ကီၢ်အမဲရကၤ ဟ့ၣ်လီၤဝဲဒၣ် KTG တဲဝဲလၢကလဲၤပှ့ၤန့ၢ်ဝဲဒၣ်သိၣ်ဒူသ့ၣ်တဖၣ်တၢ်အီၣ်တဲဝဲဒၣ် ခဲလၢာ်န့ၣ် 12,591 ဘးန့ၣ်လီၤ. အိၣ်လၢ leader သ့ၣ်တဖၣ်အပူၤန့ၣ်လီၤ. အဝဲအံၤန့ၣ် leader တိခိၣ်တခါ တိခိၣ်တခါအဃိသတးဒီးန့ၣ် ဆိကမိၣ်သးလၢ ပကဟ့ၣ်လီၤဆိလၢပ KTG ကရၢခိၣ်အစုပူၤနီၤ ဒ်သိးဒီးကကဲဝဲဒၣ်တၢ်အုၣ်သးနီၤ လၢပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး သုကထံၣ်ဘၣ်က့ၤဝဲဒၣ်နီၤ သုကျိၣ်သုစ့သ့ၣ်တဖၣ်န့ၣ် ဟဲက့ၤဝဲဒၣ်လၢပကရၢခိၣ်အစုပူၤဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တိခိၣ်တခါနီၤ မ့ၢ်ဝံၤဘျီန့ၣ်ဒီး ပကလဲၤကဒါလၢခံခါတခါ မ့ၢ်ဝံၤမးပကမၢက့ၤပသရၣ်ကတိၤစံးဘျုးက့ၤတၢ်နီၤ ခံခါတခါန့ၣ် တၢ်တခါအံၤန့ၣ် ပှၤလၢအမၤစၢၤဝဲဒၣ်သုးက့ယဲၢ်နီၤ သုးက့ယဲၢ်န့ၣ် leader အိၣ်ဝဲဒၣ်ခံဖျၢၣ်တဖျၢၣ်အံၤနီၤ လဲၤဆိလၢတိခိၣ်တဖျၢၣ် တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် အကဲဝဲဒၣ်တဂၤဃီလီၤနီၤ အိၣ်ဝဲဒၣ်ခံဖျၢၣ်နီၤ ခံဖျၢၣ်ပှၤမၤစၢၤတၢ်န့ၣ်တဂၤဃီလီၤ ကိးဝဲဒၣ်မံၤလၢ ဖံထီၣ်ချၢတဂၤ မုၢ်ဂၢ်ထူၣ်ကပီၤမိၢ်တဂၤ တံၢ်အလံၤၡါဒီးပှၤဟံၣ်ဖိဃီဖိတဂၤနီၤ ပှၤသၢဂၤအံၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲဒၣ်သိၣ်ဒူနီၤ လၢသုးက့ယဲၢ်သ့ၣ်တဖၣ်တၢ်အီၣ်ပှ့ၤန့ၣ် လွံၢ်မၢ အဝဲန့ၣ်တိခိၣ်တဖျၢၣ်နီၤ ခံဖျၢၣ်တဖျၢၣ်န့ၣ် အသုဝဲမၤစၢၤဝဲဒၣ် သိၣ်ဒူနီၤ လၢအဘၣ်ဒိသ့ၣ်တဖၣ်န့ၣ် ကသံၣ်ပှ့ၤလွံၢ်မၢ အဝဲန့ၣ်လၢသုးက့ယဲၢ်စ့ၢ်ကီးနီၤ ပှၤမၤစၢၤတၢ်န့ၣ် ဒ်သိးယတဲမုၢ်ကီၢ်န့ၣ်လီၤ ဖံထီၣ်ချၢ မုၢ်ဂၢ်ထူၣ်ကပီၤမိၢ် တံၢ်အလံၤၡါဒီးပှၤဟံၣ်ဖိဃီဖိ အိၣ်လၢ Saint Paul, Minnesota နီၤ leader ခံဖျၢၣ်နီၤ ဆူမဲာ်ညါတဖျၢၣ်ကဒီးန့ၣ်နီၤ ဒါထူကပီၤနီၤ အိၣ်ဝဲဒၣ်လၢ Western Australia လၢ Perth အမဲရကၤ ဝံသးစူၤလၢကီၢ် Australia အဝဲမၤစၢၤဝဲဒၣ်သုးခိၣ်ထူကဆှီအပှၤဟံၣ်ဖိဃီဖိန့ၣ် လွံၢ်မၢနီၤ အိၣ်ဝဲဒၣ်လၢ leader တဖျၢၣ်ပူၤအံၤ ဆူမဲာ်ညါတဖျၢၣ်ကဒီးန့ၣ် ဖံထီၣ်ချၢ နီၤ မုၢ်ဂၢ်ထူၣ်ကပီၤမိၢ် တံၢ်အလံၤၡါ ဒီးပှၤဟံၣ်ဖိဃီဖိ အိၣ်လၢ Saint Paul, Minnesota အ leader သၢဖျၢၣ်တဖျၢၣ် မၤစၢၤဝဲဒၣ် သုးခိၣ်ထူကဆှီ ဒီးပှၤဟံၣ်ဖိဃီဖိလွံၢ်မၢနီၤ အိၣ်လၢ leader တဖျၢၣ်ပူၤအံၤ ဒီးဆူမဲာ်ညါတဖျၢၣ်ကဒီး ဖုဖုကၠၣ် နီၤ ဒီးပှၤဟံၣ်ဖိဃီဖိ ဒီးအဒီပုၢ်ဝဲၢ်သ့ၣ်တဖၣ်နီၤ အိၣ်ဝဲဒၣ်လၢ Utica, New York ကီၢ်အမဲရကၤ မၤစၢၤဝဲဒၣ်သုးခိၣ်ထူကဆှီ အပှၤဟံၣ်ဖိဃီဖိလၢအိၣ်လီၤတဲာ်က့ၤသ့ၣ်တဖၣ်န့ၣ် 18,000 နီၤ အိၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်န့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ် California ပိာ်မုၣ်ကရၢဝ့ၢ်န့ၣ် Oakland နီၤ ကီၢ်အမဲရကၤ မၤစၢၤဝဲဒၣ်သုးခိၣ်ဘီကၠီၤဟဲ 10,000 န့ၣ်လီၤ. အိၣ်ဝဲဒၣ်လၢ leader တဖျၢၣ်ပူၤ အခီပညီလၢသုးက့ယဲၢ်တၢ်အံၤဒီး ပာ်ဝဲဒၣ် သုးခိၣ်ထူကဆှီတၢ် ဝံၤဘျီန့ၣ်ဒီး ဖုဘီအတၢ် ဝံၤဘျီန့ၣ်ဒီး သိၣ်ဒူအတၢ်အီၣ်တၢ်အီဒီး ဘၣ်ဒိဘၣ်ထံးသ့ၣ်တဖၣ်ကသံၣ်သီပှ့ၤနီၤ အဝဲအံၤန့ၣ် လၢသုးက့ယဲၢ်အတၢ်နီၤ ဝံၤဘျီန့ၣ် အိၣ်တ့ၢ်က့ၤလီၤတဲာ်ခံဖျၢၣ်တၢ်တခါအံၤ ပှၤလၢအမၤစၢၤဝဲဒၣ် ပသုးက့သၢနီၤ ဘၣ်မနုၤဃိသတးလဲၣ် လၢယဘၣ်ဟ့ၣ်လီၤလၢသုးက့ယဲၢ်အစုပူၤနီၤ သရၣ်ဖိလါတဲဝဲဒၣ်လၢ နကလဲၤဘၣ်လၢတၢ်လီၢ်အဝဲန့ၣ်နီၤ အဃိသတးဒီးန့ၣ်ဒီး ဘၣ်တီၤလီၤဆိကမိၣ် ပှၤလၢအမၤစၢၤသုးက့သၢန့ၣ် အမံၤအသၣ်န့ၣ် အိၣ်ဝဲဒၣ် ဒ်အံၤနီၤ ကဲဝဲဒၣ်ပှၤဆှၢဃီၤတၢ် leader ခံဖျၢၣ်န့ၣ် တဒူၣ်ဃီလီၤ. နီၤ ပှၤမၤစၢၤတၢ်န့ၣ်ကိးဝဲဒၣ် သရၣ်မုၣ်ဖီလၢထူ နီ ဒီး KCRC အိၣ်ဘှံးနံၤကၠိဖိ ဒီးပှၤမၤစၢၤတၢ်လၢအဂၤသ့ၣ်တဖၣ်, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Colorado ကီၢ်အမဲရကၤန့ၣ်လီၤ. မၤစၢၤဝဲဒၣ်လံာ်ဒၢတိခိၣ်တဖျၢၣ်န့ၣ် ပာ်ဃ့ၢ်မှံဟးဖျိးလၢသုးက့သၢသ့ၣ်တဖၣ်တၢ်အိၣ်ဘှံး 75 ပီၢ်, ခံဖျၢၣ်တဖျၢၣ်န့ၣ် မၤစၢၤဝဲဒၣ်သုးက့သၢ သိၣ်ဒူလၢအခးဟးဂီၤဒုၣ်ဒါအကါသ့ၣ်တဖၣ်တၢ်အိၣ်ဘှံးန့ၣ် 75 ပီၢ်, လံာ်ဒၢန့ၣ်ခံဖျၢၣ်လၢသုးက့သၢအဂီၢ်န့ၣ်လီၤ. အဃိသတးဒီးန့ၣ်ဒီး သုးက့သၢဒီးသုးက့ယဲၢ်လံာ်ဒၢခံခါအံၤ ယကဟ့ၣ်လီၤက့ၤဝဲဒၣ်လၢပသရၣ်ဖိလါအစုပူၤ, အဝဲဒၣ်ကက့ၤကွၢ်ဟ့ၣ်က့ၤဝဲဒၣ် ဒ်သိးဒီးလံာ်ဒၢချၢ အတၢ်မၤနီၣ်မၤဃါသ့ၣ်တဖၣ်အိၣ်ဃာ်ဝဲဒၣ်အသိးန့ၣ်လီၤ. ကဲ တနံၤညါအံၤခီန့ၣ်ဒီး မ့ၢ်တၢ်သးခုဒိၣ်မးလီၤနီၤ, ထံၣ်လိာ်သးဒီးသရၣ်ဖိလါ အဝဲဒၣ်မ့ၢ်ပှၤလၢဂုာ်ကျဲးစၢးသပှၢ်ပှၢ် လၢထံကီၢ်ဒီးပှၤကလုာ်အဂီၢ် ဘၣ်ဃးဒီးကျိၣ်ဘၣ်ဃးဒီးစ့ ယဲဒၣ်ဂံၢ်ဒီးဘါက့ ဘၣ်ဘျီနုာ်လီၤလၢထံလီၢ်ကီၢ်ပူၤ မ့ၢ်ယဲဒၣ်တယုၢ် ယလဲၤတဘူၣ်ဘၣ် ယတဲလိၤ ယလဲၤတကဲကၢၢ်လိာ်ဘၣ်, တဲယလဲၤထီၣ်သူမှဲနံၤကၢခိၣ်ဘၣ်န့ၣ် ယကသါအံၤနၤဒ့ပူၤခံဆူမး တယံာ်နီၢ်ဆိဒံးဘၣ်, နၤဒ့မ့ၢ်အိၣ်လွံၢ်ဆူဘၣ်ဒီးကိညါဒံး, မ့ၢ်လၢအံၤတဂၤဟီဒီးတလိၣ်တဲလၢၤဘၣ်, အဝဲပှၤကညီ အဝဲရူၢ်တၢ်တဲဒီးတဲဝဲဒၣ်လၢဖးန့ၣ်လီၤ. ဘၣ်ဖံးဘၣ်မၤတၢ်ကိးမံၤကိးက့ၢ်, စံၣ်ထီၣ်ထီၣ်စံၣ်လီၤလီၤ တၢ်လၢကဲတၢ်ခိၣ်ကဲတၢ်နၢ်မျိုးအံၤ တနီၤကဆိကမိၣ်ဒၣ်ဘီၣ်တလီၢ် တမ့ၢ်တၢ်လၢအဘီၣ်ဘၣ်, တဲလိၤလိၤလီၤ တဘီၣ်နီတစဲးဘၣ်, မ့ၢ်တၢ်လၢအနးဒိၣ်မး, နဘၣ်တူၢ်တၢ်ကဲကိးမံၤကိးက့ၢ်လီၤ, နနၢ်န့ၣ်ကဘၣ်တီၢ်, နမဲာ်ချံန့ၣ်ကဘၣ်တံာ်တၢၤ တဘၣ်ထံၣ်တၢ်ဘၣ် တဘၣ်နၢ်ဟူတၢ်ဘၣ်, ဒ်သိးဒီးနက့ၤတၢ်မၤတၢ်ကသ့အဂီၢ်, အဃိသတးဒီးန့ၣ်ဒီး ပကဟ့ၣ်တၢ်ဆၢကတီၢ်လၢပသရၣ်နၢ်တဖိ အဝဲဒၣ်ကတိၤတၢ်စ့ၢ်ကီးနီၤ. အကဒီးပသးခုစံးဘျုးဘၣ် အကၠါဒိၣ်မး လၢတနံၤညါ အဝဲန့ၣ် လၢမုၢ်ခီန့ၣ် ဟံၣ်ဖိသးကဲနီၤ ဘၣ်တဘၣ်လဲၣ်တနံၤညါန့ၣ် ကပလဲၤမၤလၤမၤကပီၤဝဲဒၣ်လၢ KTO တၢ်လီၢ်လၢသုးက့ဃုလီၤ. အဃိန့ၣ် ပလဲၤဒီး ဟ့ၣ်လီၤတုၤလၢ မဲၢ်ဆီးန့ၣ် တနံၤညါ ဒ်သိးတဲန့ၣ်လီၤ ယဟးထီၣ်လၢမဟါလၢလါထီၣ် 26 သီနီၤ ဒီးတန့ၢ်ကဟံးဒံးဘၣ် အဃိန့ၣ်လၢဂီၤဖဲတဂီၤဘၣ်ဘၣ်အိၣ်ဖှိၣ်ဒီးလၢ ထံမဲဒီး လၢဂီၤန့ၣ်ဘၣ်ထီၣ်လၢထံမဲဒီး အဃိန့ၣ် စံးဘျုးဘၣ် ပသရၣ်ဒိၣ်လၢပထံၣ်အမၤတၢ် လၢပှၤလုၢ်ပှၤကညီအဂီၢ်တလီၤစး ပှၤကမၤဒ်သိးန့ၣ် ပမၤတသ့ဘၣ် တဲတတီလီၤ. ပှၤတဂၤလၢမၤတၢ်လီၤတံၢ်လီၤဆဲး လီၤသူၣ်လီၤသးလၢပှၤလုၢ်ပှၤကညီ တၢ်ထံကီၢ်ဂီၢ်စ့ၢ်ကီးလီၤ. ပစံးဘျုးဘၣ်ဒိၣ်မး. အဃိန့ၣ် တနံၤညါအံၤန့ၣ် ပစံးဘျုးတကးန့ၣ် ပထံၣ်လၢဝဲထီၣ်ကီး ကိးစဲတၢ်ပရၢသ့ၣ်တဖၣ်အံၤလီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် တၢ်မၤစ့ၢ်ကီးနီၤ ဒ်အဝဲတဲနီၤ တၢ်ဂ့ၢ်အိၣ်ဒၣ်ခံခါနီၤ ဘၣ်ဃးလၢ စိာ်ဒူတၢ်အီၣ်တၢ်အီတခါန့ၣ် တဖၣ်လၢခံတက့ၢ်နီၤ. အဃိန့ၣ် မ့မ့ၢ်လၢအဝဲတခါန့ၣ် ဘၣ်ဃးဝဲဒၣ်လၢ စဲးထၢတဖျၢၣ်န့ၣ်နီၤ လၢသုးမၤစၢၤသ့ၣ်တဖၣ် ဒ်ပတဲထီဘိလီၤ. စဲးထၢတဖျၢၣ်န့ၣ် မ့ၢ်ဝဲဒၣ် KTG ဒီးမ့ၢ်ဒၣ်ပှၤဖီၣ်ဖျိးဒီဖျၢၣ်အတၢ်လီၤနီၤ. ဒ်မ့ၢ်လၢစဲးထၢတခါအံၤန့ၣ် ပမ့ၢ်ကွၢ်လၢသုးမၤစၢၤတၢ်န့ၣ်န့ၣ် မ့ၢ်ဝဲဒၣ်တခါလၢ ပဝဲဒၣ်ပှၤနၤဖီၣ်ဃာ်လၢသုးမၤစ့ၢ်ကီးတၢ် ပထံၣ်ဘၣ်လၢဝဲဒၣ်ပှၤလုၢ်ပှၤကညီလၢဖဲန့ၣ် အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်နၢ်ပၢၢ်လီၤစးမး တနၢ်စ့ၢ်ကီးတၢၢ်လၢ ဒ်စတဲထီဘိလီၤ ပှၤကညီမ့ၢ်ဃူမ့ၢ်ဖိးန့ၣ် ဒီးအသူစဲးလၢကပၤစ့ၢ်လီၤ. ပှၤကညီမ့ၢ်ဃူမ့ၢ်ဖိးန့ၣ် ဒီးအိၣ်ဒီးတၢ်ယူးယီၣ်ပကဲဘၣ်လီၤနီၤ. ဒီးပှၤကညီမ့ၢ်ဃူမ့ၢ်ဖိးန့ၣ် တၢ်လၢကစၢ်ယ့ၣ်ၡူးခရံာ်ဘါဝဲန့ၣ် ကတိၤန့ၢ်တၢ်လၢတဖီနီၤ စံးဘျုး ပှၤလၢအမၤစၢၤသ့ၣ်တဖၣ် ဒီးသုးမၤစၢၤသ့ၣ်တဖၣ်န့ၣ် ဒီးအိၣ်ဒီးတၢ်ကွဲးနီၣ်လီၤတံၢ်လီၤဆဲးနီၤ. အံၤန့ၣ် ဖဲလၢအမံၤတဂၤဒ် ပသရၣ်တဲဝဲန့ၣ်လီၤ. အတဲဝဲန့ၣ် နလၢ အမံၤစးအိၣ်ဖးဒ်န့ၣ် အိၣ်ဒီးတၢ်ကွဲးနီၣ်လီၤတံၢ်လီၤဆဲးလီၤ. အဃိန့ၣ် သးခုစံးဘျုးလၢသုတၢ်ကိးဒံကိးနီၢ်ဒဲး လၢတနံၤညါအံၤ ဒီးပဒိးန့ၢ်ဘၣ်ဂ့ၤဘၣ်လီၤ. ဒီးဟဲဒၣ်ဘၣ်နီၤ ကဲတခါအံၤန့ၣ် ပမ့ၢ်က့ၤဒီးက့ၤမဲာ်ဖဲလၢပာ်လၢ လၢ ဘၣ်ထံးကနၣ်ခါလၢဟီၣ်ခိၣ်လီၤတၢ်မး ပဘၣ်ဝံၤန့ၣ် ဒီးဝံၤန့ၣ်ဒီးပက အိၣ်ဒီးတၢ် live စ့ၢ်တနံၤ ပကတဲဖျါဒၣ်ဒီးပှၤ သးအိၣ်ကွဲး ဖိလၢနီၢ်ပၤန့ၣ်လီၤ. အဃိပသ့ၣ်ညါဝဲ မိၢ်ပၢ်ပုၢ်ဝဲၢ်လၢ မၤစၢၤတၢ်လၢကီၢ်ပူၤကီၢ်ချၢကိးနီၢ်ဒဲးနီၤ လၢန့ၣ်န့ၣ် သးခုစံးဘျုးလီၤ. ဒီးပအဲၣ်ဒိးဆၢဆိဝါဘၣ်သုလၢသုမၤစၢၤတၢ်အံၤန့ၣ် သုကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါ တၢ်လၤတၢ်ကပီၤ လၢန့ၣ်ဟ့ၣ်တၢ်စံးပတြၢၤဆဲးယွၤ ကကွဲးနီၣ်လၢ ခိၣ်စလံးတၢ်မူလၢသုမၤတၢ်ဂ့ၤအဃိန့ၣ် သုကဘၣ်တချုးလၢလီၤလၢသုဖိတစိၤဘၣ်တစိၤဘၣ်တစိၤန့ၣ်လီၤ. သးခုစံးဘျုးသုလီၤ. မ်ကစၢ်ယွၤ ကဆိၣ်ဂ့ၤဘၣ်သုကိးနီၢ်ဒဲး ဒီးကဆိၣ်ဂ့ၤဘၣ်ပဒိၣ်တၢ်စံးပတြၢၤကိးနီၢ်ဒဲးလီၤ. တၢ်ဘျုးလီၤ. မ့ၢ်တၢ်ဘျုးဒိၣ်မး အဝဲန့ၣ်မ့ၢ်ဝဲဒၣ်ပ KTG ပရၢခိၣ် ပသရၣ်နါသဖိ အတၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. တခီညါ အဝဲဒၣ်တဲတၢ်ဘျ့ထီၣ်ဘၣ်ယၤလံ ယကနၣ်မုာ်ဒိၣ်မးလီၤ. မ့ၢ်ထံၣ်လိာ်သးသီသီလၢညါန့ၣ် အတၢ်န့ၣ်ကတံၢ်တံၢ်ထီထီဒံး အကစၢ်တဲဝဲဒၣ်မ်သးတဲတၢ်တသ့ဘၣ်တဲဝဲဒၣ် ဘၣ်ဆၣ်နာ်က့ၤဝဲတခီညါ ယကနၣ်အတၢ်ဘျ့ဒိၣ်မးလီၤ. အဃိသတးဒီးအဝဲန့ၣ်မ့ၢ်တၢ်သးခုလီၤ. ကဲလၢနဲဒၣ် တစဲးဖိ မ့ၢ်နီၤ တဟါညါအံၤန့ၣ် ပစံးဘျုးဘၣ်က့ၤနီၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢအအိၣ်လၢထံချၢကီၢ်ချၢ ဒီးပဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးတၢ်တိစၢၤမၤစၢၤလၢအဟဲဝဲဒၣ်လၢသုးက့ယဲၢ် လၢပသုးခိၣ်ထူကဆှီအဂီၢ်မ့ၢ်ဂ့ၤ, ဒီးလၢသုးဖိဘၣ်ဒိအဂီၢ်မ့ၢ်ဂ့ၤ, ဒီးသုးဖိတၢ်အီၣ်မ့ၢ်ဂ့ၤ, ဒီးလၢသုးက့သၢ ပှၤလၢအလဲၤခးဝဲဒၣ်ဒုၣ်ဒါအကါအဂီၢ်မ့ၢ်ဂ့ၤဒီး IDP အစ့မ့ၢ်ဂ့ၤန့ၣ်နီၤ, ယပာ်သးလၢခဲကတလါန့ၣ်န့ၣ် ယကလဲၤဃီၤလၢန့ၣ်မး, ဒီးယမ့ၢ်လဲၤဃီၤဘၣ်န့ၣ်န့ၣ် ယမ့ၢ်အးလီၤက့ၤဝဲဒၣ်စ့ ဆူပှၤဘၣ်မူဘၣ်ဒါဒီး ယကဟဲက့ၤ ဒိးဆှၢန့ၢ်က့ၤဝဲဒၣ် ပကၠီသရၣ်ဒ့မုၢ်အတၢ်ဂီၤ video ဖိ, ဒီးအဝဲဒၣ်ကဘၣ်ဖျါန့ၢ်က့ၤသုလၢ တၢ်ကစီၣ်ပူၤန့ၣ်လီၤ. ဒီးပစံးဘျုးဘၣ်က့ၤ ပကၠီသရၣ်တဲ ဒီးပစံးဘျုးဘၣ်က့ၤပပှၤကလုာ်လၢအအိၣ်လၢဟီၣ်ခိၣ်ချၢဒီတဘ့ၣ်, ခီဖျိလၢသုအဲၣ်သုပှၤကလုာ် သုသူၣ်အိၣ်သးအိၣ်သုပှၤကလုာ် သုတိစၢၤမၤစၢၤသုပှၤကလုာ်အဃိန့ၣ်န့ၣ် ပကဘၣ်မၤသကိးဆူၣ်ဆူၣ်တုၤလၢပန့ၢ်က့ၤတၢ်သဘျ့, ဒီးပန့ၢ်က့ၤပထံပကီၢ် ဒီးပကန့ၢ်က့ၤတၢ်မုာ်တၢ်ခုၣ်, ဒီးပကအိၣ်ဘၣ်က့ၤလၢပထံပကီၢ်အဂီၢ်န့ၣ်န့ၣ် မ့ၢ်ပဝဲကိးဒံနီၢ်ဂၤဒဲး ပမူပဒါလၢပကဘၣ်မၤလၢတဂၤလၢပလီၢ်ကျဲသန့န့ၣ်လီၤ. တၢ်ဘျုးဒိၣ်မး. မ့ၢ်အဝဲန့ၣ်မ့ၢ်ဝဲဒၣ် သရၣ်ဖိလါ အတၢ်ကတိၤ စံးဘျုးစံးဖှိၣ်က့ၤဝဲဒၣ်ခၢၣ်စး လၢပှၤလၢကဒိးန့ၢ်ဘၣ်ဝဲဒၣ် leader သ့ၣ်တဖၣ်အဂီၢ်န့ၣ်လီၤ. ကဲ တနံၤညါတၢ်ဂ့ၢ်လီၤတဲာ်အိၣ်မံၤမံၤဒံးဧါ လၢအဲၣ်ဒိးတဲအဲၣ်ဒိးပာ်ဖျါ မ့ၢ်တအိၣ်နီတမံၤဘၣ်ဒီး ပကကျၢၢ်ထံက့ၤညီယယအံၤလီၤ. မ့မ့ၢ်ကန့ၣ်ခီန့ၣ်ဒီး ပစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ် သုအဲၣ်ဘၣ်သုပှၤကလုာ် တမ့ၢ်လၢအဲၣ်လၢထးခိၣ်ဘၣ်, သုဆှၢဃီၤဒီးကျိၣ် သုဆှၢဃီၤဒီးစ့သ့ၣ်တဖၣ်ဒံး, သုဆှၢဃီၤထီဘိတဘိယူၢ်ဃီလီၤ. စးထီၣ်လၢယမၤတၢ်ဆၢကတီၢ် 3 နံၣ် 4 နံၣ်န့ၣ် စ့ဟဲတပတုာ်နီတဘျီဘၣ်. အဃိသတးအဝဲမ့ၢ်တၢ်လၢလီၤလိၢ်လီၤလးလီၤတိၢ်လီၤဆီဖးဒိၣ်တခါညါ အဃိသတးဒီးန့ၣ် စံးဘျုးဘၣ်သုဒိၣ်မးန့ၣ်လီၤ. ပကမၤကတၢၢ်က့ၤ တၢ်ဂီၤမူတကုာ်ညါထဲအံၤလီၤ. တၢ်ဘျုးလီၤ.